မၤလၢခံ မၤလၢခံလဲၣ်, လၢအဂၤ ขุนขาน နီၤ, မုၢ်ဂီၤမုၢ်ဆါတဂၤ, ယကွဲနီၣ်မံၤဂီၤ ယဖးဒီးလၢထၢၣ်ပူၤဒီးနံၤညါ က့ၤန့ၣ်န့ၣ် ပှၤထၢၣ်ပူၤဒီး လၢထံဘျုးထံဖိ อนุโมทนา နီၤ, ပတံၤ ကနၣ်ဝံၤတယုၢ်ကမၣ်ဂီၤကမၣ်ဟါ, ကနၣ်တခဲ ကနၣ်ဝဲဆံးကါဝံၤစၢ်ကၠူ, မၤဃါလၢ ပတံၤ တၢ်ပနီၣ်မံၤလၢအဂၤ ขุนขานหลวง လၢမုၢ်ဆါဟံးန့ၢ် วิทยุ တဒၢ, တဲဝဲဒၣ် အထိၣ်ဂီၤပှၤတဲသ့ၣ်လီၤ အပျံၤတဘၣ်, အတဘၣ်ဘၣ်, တမ့ၢ်အကါ, တၢ်ဘၣ်ကစၢ်တၢ်ဒၣ်ဝဲ, ကဲတ့ၢ်လၢမုၢ်နီၢ်ဒီးကွၢ်, ဘၣ်ဘၣ်, အဂၤဘၣ်န့ၣ်အတီက့ၤကါ, မ့ၢ် တဲတပာ် အံၤတခဲန့ၣ် ท่านอาจารย์ วิสุวัฒน์ วรกิจโจ လၢสถานีวิทยุ အဂၤ วัดฝายหิน ဟံးန့ၢ်ပကလုၢ်ကတိၤ တၢ် စီၤတၢ်ဆဲ ဖျါထီၣ်ဝဲလၢ สถานีวิทยุ FM 104.50 เมกะเฮิรตซ์ လၢ วัดฝายหิน တတီၤ လၢ Facebook Live လၢ ท่านอาจารย์ วิสุวัฒน์ วรกิจโจ ဒီးတတီၤဒီးက့ၤ ဒီးစံးဘျုးစံးဖှိၣ် อนุโมทนา တၢ်ဆၢကတီၢ်နံၤညါအံၤ ကတဲာ်ကတီၤတၢ်ဒံး, ကတဲာ်ကတီၤသၢနံၤလံနီၤ, သၢနံၤညါလံ. တုၤလၢတၢ်ဆၢကတီၢ်တၢ် နံၤညါအံၤ မ့ၢ်စၢ်လၢအကျၢၤကျၢၤန့ၣ် အါလၢဝံၤလံက့ၤ အိၣ်လၢတၢ် ဃ့က့ၤလၢ အလီၤကမူၣ်ကမူၣ် ဘျုးလၢ်မံၤဘျုးလၢ်ကံဒံး, ဘျုးလၢ်ကၠးဒံး, ဒီးစံးဘျုးစံးဖှိၣ် อนุโมทนา လၢကနၣ်စၢ်ထါလၢဃိာ်ကီၢ်ထံကီၢ်ဒံကီၢ်ဂၤ နံၤညါလၢပူၤထံခံ ဟဲ တိစၢၤမၤစၢၤ ခွဲးစ့လးအူစ့လးဘီၣ် လၢတၢ်ကိၢ် တကးတီတၢ်ကၠိဝဲ ပစံၣ်ပဃီတကၠိနီၤ, တၢ်တကၠိဘၣ်ဒီး တၢ်ကိၢ် မုၢ်ဆါခီတၢ်ကိၢ် ဂီၤခီတၢ်ချံၣ် တၢ်ကိၢ်န့ၣ်ဒီး တကးဘၣ်မၤဒၣ်ဒီး တၢ်ခုၣ် မ့ၢ်အိၣ်ခုၣ်န့ၣ် တပီၢ်နီၣ်က့ၤဝဲလၢဟီၣ်ခိၣ်ခုၣ်, လိၣ်မ့ၢ်တၢဝဲဝီစးလၢဟီၣ်ခိၣ်ခုၣ်, ကလံၤမ့ၢ်ဟဲဒီး ကဲတကဲဒီးန့ၣ်လၢ ခုၣ်မုၢ်နီၢ် ကမၤလၢပက အဂၤ လူထံ ပလူထံဘၣ် လိၣ်မူထံတအိၣ်ဒီး လိၣ်လူထံတအိၣ် တန့ၢ်လူ တၢ်နစၢ်တ့လီၤဝဲဒၣ် လၢ YouTube ပူၤ တနီၤဒီးလံ, စံးဘျုးစံးဖှိၣ် อนุโมทนา တၢ်နစၢ် အဝဲဒၣ်တ့လီၤဝဲဒၣ်လၢ YouTube ပူၤ လၢပတိၤတၢ်တဲတၢ်လၢတၢ်ဆၢကတီၢ် မုၢ် နၤခီတၢ်နၤညါအံၤ စံးဘျုးစံးဖှိၣ် อนุโมทนา လၢတၢ်ဆၢကတီၢ်လၢတၢ် နံၤညါအံၤ ခီဃီဒီးလၢတၢ်မၤဘူၣ်မၤဘါဒၣ်လၢကတၢၢ်လၢဃိာ်ကီၢ်ထံး လၢမုၢ်နံၤမုၢ်သီ 28 မ့ၢ်စးကထါကပတတဲလၢၤဘၣ်နီၤ လၢထီၣ်ပှဲၤထီၣ်လံ ဘၣ်ဘၣ်သ့ၣ်ညါလၢပက อนุโมทนา လၢ အဂၤ โรงทาน လၢโรงทาน โรงทาน န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် တခဲန့ၣ် 30 အဘျဲၣ်လံ, 30 အဘျဲၣ်, 30 အဘျဲၣ်န့ၣ်တၢ် အဂၤ အီၣ်တၢ်အီ ဒီးလၢထီၣ်ပှဲၤထီၣ် စံးကါနီၤ ဒီး ဘၣ်မနုၤနီၤ မၤအါမၤစှၤကလဲၤတဲာ် တ တၢ်တဲလၢဖဲန့ၣ် ဘိးဘၣ်သ့ၣ်ညါ เพิ่มเติม လီၤဒီး အိၣ်ဝဲဒၣ်လၢအဂၤ โครงการหลวง โครงการหลวง လၢတကိးဝဲဒၣ် ศูนย์พัฒนาโครงการหลวง แล้วก็ศูนย์พัฒนาพื้นบนพื้นที่สูง လၢโครงการหลวง ဃိၣ်ကီၢ်ထံး ဟီၣ်ခီဒီးမုၢ်ဂၤ บุญพร မုၢ်ဂၤ บุญพร လၢ ဖဲလဲၣ်အူကျိ ဖဲလဲၣ်အူကျိ စးမၤဘၣ်ဃးတၢ်တိာ်ဝ့ စံးဘျုးစံးဖှိၣ် အနုမောဒနာ နံၤညါအါထီၣ်န့ၣ်တခါဃီဒီးလၢ ကိးဝဲ ร้านแม่ต้นอ้อ แม่ต้นอ้อ แม่ต้นอ้อ แม่ต้นอ้อพร้อมครอบครัว พร้อมครอบครัว ร้านสีส้ม လၢบ้านเด่น น้องหลิว ဃီဒီးနီၢ်ထၢၣ် လၢထိးတဲဘၣ်မုၢ်ကီၢ်စးမၤ ဘၣ်ဃး ชาเย็น นมเย็น န့ၣ် ထံတနီၤ တၢ်စူၢ်တၢ်စးတနီၤ ဘျုးလၢ်မံၤဘျုးကးဂၤကးဂၤကး ဃီဒီးလၢ ဝဲန့ၣ်တၢ်ပၣ်ခူ တၢ်နၢ်ကၠၣ်စတၢ်ဖီ တၢ်မုၢ်ပဟဲမၤဘၣ်ဃးလၢ အဂၤဘုခ့စၢ်ချီ ဘုခ့စၢ်ချီ စ့က့ၤ ဘျုးလၢ်မံၤဘျုးကး တၢ်ဖံးတၢ်မၤလိဂီၢ်န့ၣ်ဒီးဘၣ် မၤဝံၤမၤထဲဂၤ လၢကလးကမၤလၢအဝံၤလိဂီၢ် ဘျုးလၢ်မံၤဘျုးကး လၢတၢ်ဆၢကတီၢ်လၢ ပတဲကတီၢ်တၢ် အန့ၣ်တၢ်ဆၢကတီၢ်လၢ မုၢ်နၤခီနၤညါဘၣ်ဃးလၢတၢ် ပဘၣ်တတဲသ့ၣ်ညါနၢ်ပၢၢ်အိၣ်ဝဲဒၣ်ဒ်န့ၣ်, ဒ်န့ၣ် ပဒ်န့ၣ် ဆူညါပာ်လဲၤလၢတၢ်စ့ၢ်ကီးသ့ၣ်ညါ အဂုၤအဂၤ လဲၤဝဲဒၣ် ဒီး အါနီၤဒီးလဲၤမၤဘူၣ်တၢ်လၢ เมืองน้อย လၢတၢ် စးတူၢ်လၢ်စူၤဆၣ် စးကဘီထီၣ် ဃိာ်ဖျီၣ် ဒီးမ့ၢ်တထံထၣ်လၢပတၢ်မၤဒီးပကလဲၤက့ၤ ထံထၣ်လၢတၢ်ဖံးတၢ်မၤပကတဲာ်ကတီၤ တန့ၣ်လဲၣ် ပကလဲၤခုရၣ်ကယၤလၢစ့ၢ်ကီးဃု လဲၤအိၣ်နီၤက့ၤ ဆူညါပာ်ကနၣ်ဒီးတၢ် ဆိမိၣ်ဆိကမိၣ် အဂုၤအဂၤ တီၤတုၤတီၤတုၤ ထံၣ်န့ၢ်ပာ် တဲဘၣ်ဃး အစၢၤကဝဲလၢ သဲကျိာ်ပူၤ ပ เจ้าคณะอำเภอ ဂၤ ဆိကမိၣ်ကဲပှၤဒီး အကဲဘျုးဒီးက့ၤ တဲ ကဲတၢ်သ့ၣ်ညါ တဲဒၣ်ကျဲပူၤလၢဘၣ်ဃးလၢတၢ်မုာ် ကျဲပူၤလၢတၢ်မုာ်န့ၣ် တဲန့ၣ်န့ၣ် အိၣ်ခဲထီၣ်က့ၤ ပမ့ၢ်ဃုကျဲဃုပူၤ ပအိၣ်ပဆိး ပလၢတၢ်မုာ် ကျဲပူၤလၢအတမုာ်ဘၣ် အကဲတၢ်နးတၢ်ကျံၤဒီး အိၣ်ခဲထီၣ်ဒီးက့ၤ ဘၣ်ဂၤဃုန့ၢ်ဝဲကျဲ တၢ်မုာ်တၢ်တမုာ် နလိၣ်ဒိလၢလၢပကစၢ်တဝဲတဂၤတဂၤ ပဃုန့ၢ်အီၤမ့ၢ်လီၤ. အိၣ်ဘျုးလၢမ့ၢ်ဘျုးကၢ်ညိမ့ၢ်ကနၣ်ဝံၤဒီး ကဲဆိကမိၣ်ကယါတဝၢ်ညါ ဟမ့ၢ်တမ့ၢ် ဘၣ်တဘၣ် ဒ်လဲၣ်ကၢ်လၢပဆိကမိၣ်ကယါက့ၤဒီးတထံၣ်ဒီး တမံၤန့ၣ် တၢ်ဂိၢ်လီၢ် နတဂိၢ်လီၢ်တၢ်ကိးမံၤဖးဘၣ်န့ၣ် အကဲဒီးကျဲမုၢ်တဘိဒီးက့ၤ လၢတၢ်ဂိၢ်လီၢ်လၢသးန့ၣ် ပကိး การโต้ การเถียง โต้เถียง လၢသး ဂိၢ်လီၢ်လၢသးန့ၣ် တၢ်လၢတၢ်ဂိၢ်လီၢ်ကဒီး အကဲတၢ်မၤနၢၤအီၤ နဂိၢ်လီၢ်လၢအနၢၤလီၤ. ပှၤလၢအဂိၢ်လီၢ်တၢ်န့ၣ် ဆိကမိၣ်လၢကစၢ်န့ၣ်ဘၣ်လီၤ. ဆိကမိၣ်လၢကစၢ်ဘၣ်န့ၣ် ခီပညီ ပှၤဂၤဃုန့ၣ်ဒီးတဘၣ်ဘၣ် ကတၢ်ဘၣ် ပမ့ၢ်တဲတၢ်ဘၣ် ပှၤဂၤဃုမ့ၢ်တဲတဘၣ်ဘၣ်န့ၣ် တၢ်မ့ၢ်ဂိၢ်လီၢ်စါ အန့ၣ်တၢ်ဂိၢ်လီၢ်န့ၣ် ဘၣ်ဘျီဂိၢ်လီၢ်မ့ၢ်တနၢၤဘၣ် မၤမ့ၢ်တပ့ၤဘၣ် ပမ့ၢ်တနာ်ဘၣ် ပ တဲဒၣ်ပှၤကၢ်ဃၢၤမ့ၢ်တနာ်ဘၣ်ခါန့ၣ်န့ၣ် အကအိၣ်လီၢ်ပှၤခါန့ၣ်န့ၣ် အန့ၣ်ဒၣ်ကဲတၢ် အဂၤ နီၢ်သူၣ်နီၢ်သး ความทุกข์ ဒီးတကးဒီးက့ၤ ทุกข์ စး နးစးမုၢ်နီၤလီၤ နကူလီၤတၢ်မ့ၢ်တနၢၤဘၣ်န့ၣ် မ့ၢ်တနၢၤဘၣ်ဂၤသ့ၣ်ညါလီၤသး မ့ၢ်တဘၣ်ဘၣ် ကူလီၤတနၢၤဘၣ် တနၢၤလီၤ ပတၢ်လိၣ်မးဒီး ပကူလီၤတခါအံၤ အန့ၣ်ပမ့ၢ်သ့ၣ်ညါလီၤသးဒီး ထုးက့ၤသးတဘၣ်ဖးသူၣ်ဖးသးဘၣ်န့ၣ် တၢ်မုာ်တကးက့ၤ မၤတၢ်နၢၤ တၢ်မ့ၢ်န့ၣ် ပတဲတၢ်မ့ၢ်န့ၣ် နတဲတမ့ၢ်ဘၣ်, အဘၣ်န့ၣ် နတဲတဘၣ်ဘၣ်, မၤလၢဒ်အံၤန့ၣ် နတဲလၢဒ်န့ၣ်, တခါန့ၣ် ပမ့ၢ်တနာ်န့ၣ်ဘၣ် တခါန့ၣ် တၢ်နီၢ်ဒ်သိးနီၢ်ဂၤသူၣ်နီၢ်ဂၤသးန့ၣ် တၢ်မုာ်တအိၣ်ဘၣ်လၢ ความทุกข์ အိၣ်ထံဃီလီၤ ความสุข တအိၣ်ဘၣ်, မ့ၢ်ယံၤတန့ၢ်ဘၣ် ဘၣ်လီၤ မ့ၢ်ယံၤတန့ၢ် အီတကွံာ်လၢၤဘၣ်ခါန့ၣ် အန့ၣ်န့ၣ် တၢ်ကူလီၢ်ယၤန့ၣ်ဘၣ်လီၤ, အကဲကျဲနၤ နမ့ၢ်တကူလီၢ်တၢ်ကိးမံၤကိးကၢ်ဘၣ်, တၢ်ကူလီၢ်တၢ်ဂ့ၤလၢအဂ့ၤကူလီၢ် လၢဘၣ်ဒိဟ့ၣ်ဒိဖိ လၢအသူအသး ကီၢ်ထံကီၢ်လိၤ အန့ၣ်တၢ်ကူလီၢ်န့ၣ်ဘၣ်ဘျီ ကဲတၢ်နးတမံၤယဲ, နမ့ၢ်တကူလီၢ်တၢ်ကိးမံၤကိးကၢ်ဘၣ်န့ၣ် ဘၣ်ဘျီ ကဲထီၣ်ကျဲမုၢ်တဘိလီၤက့ၤ အန့ၣ်တမံၤ, ခံမံၤတမံၤဒီးန့ၣ် တၢ်မၤနၢၤ, တဘၣ်မၤနၢၤတၢ်ကိးမံၤကိးကၢ်ဘၣ်, တၢ်မၤနၢၤဒ်န့ၣ်ဒီးက့ၤ တမံၤနသးမၤနၢၤ ခံမံၤနသးမၤနၢၤ တၢ်မၤနၢၤန့ၣ် တမ့ၢ်လၢအကကဲထီၣ်တၢ်အမုာ်ကိးကၢ်ဘၣ်, ဘၣ်ဆၣ်နမၤနၢၤတၢ်ဝံၤန့ၣ် တၢ်မုာ်အိၣ်, ဘၣ်မနုၤတမၤနၢၤတၢ်ဝံၤန့ၣ် တၢ်ကီတၢ်ခဲအိၣ်ထံဃီလီၤ, တၢ်ကီတၢ်ခဲအိၣ်လၢမၤနၢၤတၢ် အန့ၣ်တၢ်မၤနၢၤန့ၣ် မၤနၢၤဘၣ်မံၤမံၤဘၣ်ကၢ်ကၢ်, မၤနၢၤလၢတဘၣ်ကိၢ်ဘၣ်ဂီၤ ဘၣ်မံၤကၢ် နမ့ၢ်မၤနၢၤတၢ် နဘၣ်ကိၢ်ဘၣ်ဂီၤဂ့ၤ, န့ၣ်လၢတၢ်မၤနၢၤ ပဂ့ၤမၤနၢၤတၢ် ဘၣ်မံၤမံၤဘၣ်ကၢ်ကၢ် လၢအကြၢးတၢ် တဘၣ်မၤနၢၤတၢ်ကိးလၢမံၤဒီးဆီဘၣ်, အန့ၣ်ဒီးတမံၤ, ခံမံၤတမံၤ ဘၣ်ဃးတၢ်မၤနၢၤ, သၢမံၤတမံၤသၢကၢ်ဒဲးန့ၣ် လၢတၢ်ကတိၤဒီး တဘၣ်တဲဒၣ် တဘၣ်တိၤတၢ်ကိးမံၤကိးကၢ် အကဲတၢ်မုာ်တကၢ်, တၢ်ကတိၤ ထံၣ်တၢ်တမံၤဒီးကတိၤကတဲ, နၢ်ဟူတၢ်တမံၤဒီးကတိၤကတဲ, တိၢ်နီၣ်တၢ်တမံၤဂ့ၤကၢ်ဒီး ဘၣ်တိၤဘၣ်တဲလီၤ. နတဲတၢ်ကိးမံၤဘၣ်ဘျီန့ၣ် အကဲတၢ်နါက့ၤ, နထံၣ်ဒီးဘၣ်မံၤဘၣ်ကၢ်န့ၣ် တလိၣ်တဲဘၣ်. တၢ်တဲန့ၣ် တမ့ၢ်အဂ့ၤကီၢ်ကၢ်ဘၣ်. ဘၣ်မံၤဘၣ်ကၢ်န့ၣ် နတဲတၢ်ဘၣ်ကိၢ်ဘၣ်ဂီၤ, မ့ၢ်တတဲဘၣ်န့ၣ် တဘၣ်ကိၢ်ဘၣ်ဂီၤဘၣ်. ပကိးလၢတၢ်အိၣ်လၢသးကိၢ်န့ၣ်, ဘၣ်ဂၤဒီးတၢ်မ့ၢ်အိၣ်သးကိၢ်န့ၣ် တမုာ်ဘၣ်ဃးလီၤ ဘၣ်တဲ, ဘၣ်တဲဖျါ, ဘၣ်တဲထီၣ်, ဘၣ်တဲက့ၤ ထံၣ်နၤဂၤလဲၣ်ဒီး တၢ်မ့ၢ်တဲသး ဒ်တၢ်ကိၢ်ဘ့ၣ်စးန့ၣ်, တၢ်ကိၢ်ဘ့ၣ်စးန့ၣ် မ့ၢ်ထံၣ်ဘၣ်ဒီး တၢ်မ့ၢ်တဲသးလီၤ. နၢ်ဟူတၢ်န့ၣ်ခါန့ၣ် အမၤသးမ့ၢ်တမ့ၢ်တဲ, အန့ၣ်ဘၣ်ညါန့ၣ် ဒ်န့ၣ်အိၣ်, ဘၣ်လီၤ နကတဲတၢ်ကိးမံၤကိးကၢ်န့ၣ် ဘၣ်ဘျီ အတဂ့ၤန့ၣ်က့ၤပှၤတနီၤ, အဃိဒီး တမ့ၢ်ဒီးကဲတၢ်မုာ်ကီၢ်ကၢ်ဘၣ်. နမ့ၢ်ပြးက့ၤတၢ်ကတိၤဘၣ်မံၤမံၤဘၣ်ကၢ်ကၢ်န့ၣ် အကဲကျဲမုာ်ဒီးတဘိဒီးက့ၤ, ကျဲမုာ်ဒီးတကးစ့ဒီးက့ၤ, အန့ၣ်ဘၣ်ဃးလၢတၢ်တိၤတၢ်တဲ, တဂ့ၤတိၤဂ့ၤတဲကီၢ်ကၢ်က့ၤဘၣ်. တၢ်လွံၢ်ကၢ်တကၢ်န့ၣ် တၢ်ဆိကမိၣ်ဆိကမိၣ်ဒီး, တၢ်ဆိကမိၣ်န့ၣ် လၢတၢ်ဆိကမိၣ်လၢနကဖျဲးဃီၤ နကတဲဘၣ်ပှၤ, တမ့ၢ်လၢနဘၣ်ဆိကမိၣ်ကီၢ်ကၢ်ဒီးက့ၤ လၢတၢ်ဆိကမိၣ် တၢ်မုၢ်လၢ်ကွၢ်စိ, တၢ်မုၢ်လၢ်ကွၢ်စိ, လၢနတၢ်မုၢ်လၢ်ကွၢ်စိန့ၣ် တမ့ၢ်လၢပကဘၣ်မၤညီကီၢ်ကၢ်ဘၣ်. ဘၣ်မနုၤဘၣ်ကစၢ်မုၢ်လၢ်ကွၢ်စိမၤသးဒ်န့ၣ် ဘၣ်ဘျီပမၤတဘၣ်ဒီးပတၢ်အိၣ်မူဘၣ်, တဘၣ်ဒီးပဂ့ၤပဂ့ၤဘၣ်, ဒီးတဘၣ်မၤဘၣ်. တမ့ၢ်လၢ ပကွၢ်လၢအဂ့ၤကွၢ်လၢအဘၣ်အသး မၤကီၢ်ကၢ်ဖးဘၣ်ဘျီန့ၣ် ဘၣ်ကိၢ်ဘၣ်ဂီၤက့ၤ, မၤဘၣ်မံၤမံၤဘၣ်ကၢ်ကၢ်, အကဲဒီးကျဲမုာ်ဒီးတဘိ ယန့ၣ်လွံၢ်ကၢ်တကၢ် ယဲၢ်ကၢ်တကၢ်ဘၣ်ဃးလၢအဂၤတၢ် သူၣ်တုၤလီၤသးတုၤလီၤ သူၣ်ဘၣ်သးဘၣ်ယန့ၣ်ကနီၤ ပကိးလၢ ความรู้สึก န့ၣ်, ความรู้สึก န့ၣ် လၢနတၢ်ခုထီၣ်လၢနသးကိးပူၤန့ၣ် တဘၣ်တဲဖျါကိးမံၤဘၣ်, တမ့ၢ်ဒီးဆိကမိၣ်ညါလဲၣ်တဲထီၣ် ဆိကမိၣ်ညါလဲၣ်တဲထီၣ် ဘၣ်ဘျီဆိကမိၣ် ပဆိကမိၣ်တကးကဲးဒီးလီၤ. တၢ်နီၢ်ကီၢ်ဝဲဒီးတကးကဲးဒီး ပဆိကမိၣ်တၢ်ပတဲထီၣ် ပတဲထီၣ်တၢ်ဒီးပလီၤကဲတၢ်လိၤကမၣ်မ့ၢ်ဝဲဒၣ် ပဆိကမိၣ်တကးကဲး နပတဲ ပတဲထီၣ်လံ အလီၤတၢ်နီၢ်ကီၢ်စ့ၢ်ပှၤတပာ်တကးကဲး ဘၣ်ဘျီကဲက့ၤလၢ ပကွၢ်ပှၤမ့ၢ်လၢ ဒ်သိးပကဲပှၤလၢကူၣ်တၢ်လီတၢ် တဲတၢ်တဘၣ်ဘၣ် ဘၣ်လီၤကဲထီၣ်ဝဲတၢ် ဆံးစၢ်ဖးဒ့တၢ်ကူၣ်တၢ်ဂီၤစ့ အန့ၣ်နမ့ၢ်ထံၣ်တၢ်ဂ့ၤဂ့ၤ တိၢ်နီၣ်တၢ်ဂ့ၤ မံကီၢ်ဂ့ၤ ကနၣ်စံၣ်ညါနၢ်ဟူတၢ်မံဂ့ၤ တလိၣ်တဲထီၣ်ဒီး ကိးမံၤကိးကၢ်ဘၣ် တလိၣ်တဲတဘၣ်တဲဘၣ် ဟ့ၣ်လီၤတဲမ့ၢ်န့ၣ် မ့ၢ်ယတၢ်လၢထံၣ်လၢမဲာ်တိၢ်နီၣ်လၢသး တၢ်ကိၢ်ဘ့ၣ်စးလၢဘၣ်တဲဒီး တိၢ်နီၣ်နၤဂၤလဲၣ်ဒီးဘၣ်တဲန့ၣ်ခါန့ၣ် တဂ့ၤယဘၣ် တဲပှၤလၢအလီၤတဲ ပှၤညီဘၣ်နီၢ်နီၢ်တဲဒီး တဲလၢတၢ်ကမီၤညါဘၣ်လီၤန့ၣ် အတကိးန့ၣ်တကဲကလီၤလီၤ တလီၤအုးလီၤစၢၤတနါလဲၣ်ဘၣ် အန့ၣ်ဂၤတဲ တကဲ အါထီၣ်ဒီးတကဲ န့ၣ်ဂၤတဲပတီၢ် န့ၣ်ဂၤ န့ၣ်ဂၤတဲတီၢ် အါထီၣ် အါထီၣ်ဘၣ်ဘျီကဲထီၣ်က့ၤတၢ်တမံၤကဲ အအိၣ် အမ့ၢ်စ့ၢ်န့ၣ်အိၣ် မၤစ့ၢ်န့ၣ် တဘၣ်တဲတၢ်ကိးမံၤကိးကၢ်ဘၣ် အန့ၣ်စ့ၢ်ကးဒ်ကး ဃုကးဒ်ကး ဘၣ်ဃးလၢတၢ်အဲၣ်တၢ်ကွံဒီး ယခါတဲ တၢ်အဲၣ်တၢ်ကွံန့ၣ် တဘၣ်တဲဘၣ် ပခါအၢစဲးကအဲၣ်နၤအီၤ ကိးထံၣ်ဘၣ် တဘၣ်ပစူၢ်ဘၣ်တဲဘၣ် တဘၣ်ပစူၢ်တဲလၢ ယခါန့ၣ်ကလီၤဆီဒၣ်လၢ နီၢ်စပျိ နီၢ်စပျိ မ့ၢ်ကနီၤဖသးခွါ မ့ၢ်က့ၤဖသးဟိ တနိၣ်ပှၤတဂၤတဂၤ မဲာ်ဘၣ်ပှၤတဂၤတဂၤ သးဘၣ်ပှၤတဂၤတဂၤ တလိၣ်ပက ယကအဲၣ်နၤ ယကအဲၣ်နၤတဂၤလီၤ ယအဲၣ်နပှၤဃၢၤနီတဂၤလၢ ပှၤဃၢၤန့ၣ် ယသးလီၤနီတဂၤ ယအဲၣ်နၤထဲနၤတဂၤ ဟီၣ်ခိၣ်ချၢဘ့ၣ် ယအဲၣ်နၤတဂၤလီၤတဲဝဲဒၣ် အန့ၣ်တဘၣ်ပစူၢ်တဲယက့ၤ ဘၣ်ဘျီနတဲနကအဲၣ်ပှၤတဂၤ ဘၣ်တဘၣ်ဒီးဆၢကတီၢ်န့ၣ် ဟးသူအသး နတအဲၣ်လၢၤဘၣ်က့ၤအိၣ်က့ၤ နီၢ်ကနတအဲၣ်လၢၤဘၣ်န့ၣ် အဝဲဒၣ်တအဲၣ်ဒိးနၤလၢၤဘၣ်အိၣ်ဒၣ်က့ၤ အန့ၣ်ဒီးမၤသးဒ်န့ၣ်အိၣ် တဲတဘၣ်ပစူၢ်ကၠီကၠီဘၣ် ပစူၢ်တဂ့ၤ တဘၣ်ပစူၢ်တဲတၢ်တထံၣ်ဃီလၢ တၢ်လၢတဲဝဲအဲၣ်ပှၤတဂၤန့ၣ် တပ့ၤပာ်တသ့ဘၣ် ဟီၣ်ခိၣ်ချၢန့ၣ် ဘၣ်အဲၣ်ဒၣ် မ့ၢ်တၢ်အဲၣ်န့ၣ် အခီပညီရၣ်မး အခီပညီဘျုးလၢ်မ့ၢ်ဘျုးလၢ်ကၢ် အန့ၣ် ဘၣ်ဃးလၢ လၢသူၣ်လၢသး တၢ်တိၢ်နီၣ်တၢ်အဲၣ်တၢ်ကွံဒ်န့ၣ် ဘၣ်မၢဒီးဆၢကတီၢ် တလီၤတဲထီၣ်တၢ်ဒီး ကဲထီၣ်တၢ်လိာ်ကမၣ်ဆူဟးဂီၤသးဂီၤဂ့ၤဒီးရၣ် ကဲထီၣ်ဒီး ความทุกข์ ဒီးစိၤစိၤဃိဃိန့ၣ် ความทุกข์ အန့ၣ်ဃုကးတကး နွံကးတကးန့ၣ်တဲ တၢ်လၢတၢ်ခီဒီး တၢ်ခီန့ၣ်တဲဒၣ် တၢ်လၢခီလၢပကဃၢၤ အကဘၣ်သးလၢပှၤ ပက การยอมรับ ပှၤန့ၣ် ပကဃၢၤက ยอมรับ ပှၤန့ၣ် တလိၣ်ခီဘၣ် တၢ်ကိးမံၤကိးကၢ်န့ၣ် လီၤဘၣ်မၤ လီၤဘၣ်လၢ ပကလီၤစုလီၤခီၣ်ဒီးလီၤ, တမ့ၢ်ခီပကဃၢၤ, ခီလၢပကဃၢၤ ပကြၢး နၢ်ပၢၢ်, ပကစၢ်န့ၣ်နၢ်ပၢၢ်လီၤပကစၢ်, နၢ်ပၢၢ်လီၤပသး, နၢ်ပၢၢ်ပကဃၢၤ, နဂ့ၤတၢ်ခီ, အန့ၣ်န့ၣ် အန့ၣ်ဒီးတမံၤ, အန့ၣ်နွံမံၤလီၤ, နွံမံၤလီၤ. ဃိးမံၤတမံၤန့ၣ် တဘၣ်ကဲပှၤလၢတဲဒၣ် စဲးကတၢၢ်ထူၣ်, စဲးကတၢၢ်ထူၣ်ကီလၢ်ဘျီဖး, တၢ်လၢ နဖးနသးစဲးကတၢၢ်ထူၣ်ကီဘျီဖးန့ၣ် တကဲတၢ်ဂ့ၤက့ၤဘၣ်. ဂီၤဒီးတကဲတၢ်မုာ်ဘၣ်န့ၣ် ความสุข တအိၣ်က့ၤဘၣ်. နက တၢ်အိၣ်တၢ်ဆိးန့ၣ် ယၤန့ၣ်ယစဲးပှၤဂၤထူၣ်လီၤ. ယက့ၤထံၣ်နုၢ်, မ့ၢ်တဲလၢယတဲတၢ်ထံၣ်နုၢ်, ဖးလီၤစးထံနုာ်ထံနုာ်လီၤဧၢ, ပှၤစ့န့ၣ်က့ၤစးတအိၣ်ဘၣ်. ပှၤညီလၢထီၣ်ပှဲၤထီၣ်က့ၤ စးန့ၣ်တအိၣ်ဘၣ်, စးန့ၣ် တလၢထီၣ်ပှဲၤထီၣ်ထူၣ်, စ့ကတၢၢ်ထူၣ် ဖဲန့ၣ်န့ၣ် တၢ်လၢနဖးလီၤနစးစ့ကတၢၢ်ထူၣ်ဒ်န့ၣ်န့ၣ်, ပှၤညီမ့ၢ်စ့န့ၣ်က့ၤနၤမ့ၢ်အိၣ်န့ၣ် နခွါမထူၣ်အိၣ်လံ, ယစ့ဒီးပှၤစ့န့ၣ်က့ၤစးအိၣ်ဒံးလီၤ. ပ့ၢ်ပ့ၢ်ဘၣ် ယဘၣ်တၢ်ကနိးဒီးနၤဒံးဒီးန့ၣ် ကကဲထီၣ်က့ၤတၢ် နးတၢ်ကျံၤလံ ခွါမထူၣ်ခုထီၣ်ဒီးလံ. ဟီၣ်ခိၣ်ချၢန့ၣ် ပှၤတဲပဆိကမိၣ်ပှၤစ့န့ၣ် ပှၤစ့န့ၣ်က့ၤပှၤအိၣ်ဒံး, ဆိပှၤထီန့ၣ် ပှၤထီန့ၣ်က့ၤပှၤအိၣ်ဒံး, အဃိန့ၣ် နုာ်ဖးယမံၤဖး နဟီၣ်ခိၣ်မူခိၣ် ဟီၣ်ခိၣ်ဒီးန့ၣ်ဒီး အိၣ်ဒံးတၢ်အုၣ်ဒံး, တၢ်အုၣ်ခိၣ်ဒီး အိၣ်ဒံးတၢ်အုၣ်ဒံး, မူခိၣ်ဟီၣ်ခိၣ် အိၣ်ဒံးမူခိၣ်ဒံး, မၤသးဒ်န့ၣ်, ဖးလီၤစးမိၢ်ဘၣ်ထးဘၣ်ကြၢးဘၣ်တၢ်ဘၣ် ဃိကၢ်လၢကၢ် ခွံကၢ်လၢကၢ် တၢ်စ့ဒီး မုၢ်ကီၢ်ဘၣ်ဃးလၢ တၢ်လၢထီၣ်ပှဲၤထီၣ်လၢထံနုာ် မ့ၢ်တၢ်စ့န့ၣ် ဒ်ယစ့ပှၤဂၤထူၣ်, ပှၤစ့န့ၣ်က့ၤတအိၣ်လၢၤဘၣ်. ပှၤစီၤဖံတၢ်မၤတၢ် တၢ်စံၣ်ခီ တၢ်စံၣ်ညါ တၢ်နၢ်ပၢၢ် တၢ်ခီဖျိ စ့ကတၢၢ်ထူၣ်လီၤ. စးအံၤလီၤ. ကဃၢၤ မ့ၢ်တဲလၢကစ့ပက ကတၢၢ်ထူၣ်န့ၣ် ပှၤကဃၢၤန့ၣ်ငီ, ကဃၢၤငီခဲလၢာ်လီၤ. အန့ၣ်တဘၣ်ပာ်နသးစ့ တၢ်စံၣ်ညါရၣ် တၢ်လၢထီၣ်ပှဲၤထီၣ်အိၣ်တဂၤဘၣ်. အန့ၣ် ခွံကၢ်တကၢ်လံမး 10 ဘၣ်ဃးလၢတၢ်မုၢ်အီၣ်စၢၤအီၤ, တၢ်မုၢ်အီၣ်စၢၤအီၤ တၢ်ဃၢတၢ်ဃီၤ, လၢတၢ်မုၢ်အီၣ်တၢ်စၢၤအီၤန့ၣ် တမ့ၢ်တဲ ပဝဲဒၣ်အံၤန့ၣ် ပမုၢ်အီၣ်တၢ် ကိးမံၤကိးကၢ်လၢအဂ့ၤကတၢၢ်ထူၣ်, ဒ်သိးပှၤကညီလၢ အဖးမဲာ်ဒိၣ်န့ၣ် စးလီၤမဲာ် စးလီၤနါ စးလီၤမံ စးလီၤစၢ် မုၢ်အီၣ်တၢ်ဃၢတၢ်ဃီၤ ဒ်သိးလၢ လိၣ်ဧါ ဆ့ဘူၣ်ဆ့ကၤ တၢ်ကူတၢ်ကၤ တၢ်စူၤအီၣ်စၢၤအီၤန့ၣ်ညါ မ့ၢ် မုၢ်တၢ်မုၢ်ထူၣ်န့ၣ် ဘၣ်မၤလၢယံာ်ဟီၣ်ဂ့ၤ မုၢ်လၢပှဲၤဒိၣ် တၢ်လၢနမုၢ်နမၤနသးဒ်သိး နတၢ်အိၣ်တၢ်စၢၤန့ၣ် ဒ်နကဖှီၣ် ပတဲပှၤကညီန့ၣ် နဖးနသးဒ် တၢ်အိၣ်တၢ်စၢၤန့ၣ် နဒ်ဖှီၣ် နဖးနသးဒ်ဖှီၣ်န့ၣ် နတၢ်ဒ်အိၣ် မၤသးန့ၣ်က အန့ၣ်တၢ်စူၤအီၣ်စၢၤအီၤတမံၤက့ၤဒီး မ့ၢ်အကြၢးတၢ်ညါ ပထးနါပတၢ်အိၣ်တၢ်ဆိးတမီၣ်လီၤဒီး မုၢ်အတမီၣ်န့ၣ် နမ့ၢ်ထိၣ်သတြီၤဒီးပှၤလၢတၢ်အိၣ်တၢ်စၢၤ အကျိၣ်အစ့အိၣ် ဒီးအမုၢ်အတၢ်ဒီးကမုၢ်ဝဲလၢအဂ့ၤ မုၢ်ဝဲလၢအပှ့ၤဃံပှ့ၤကၤ ပကျိၣ်ဒိၣ်စ့ဒိၣ်ပမုၢ်ဒ်န့ၣ် မၤမီၢ်ဘၣ်ထးဘၣ်ကြၢးဘၣ်တၢ်ဘၣ် ပကထိၣ်သတြီၤဒီးလၢပှၤလၢအဒိၣ်အထီ ပှၤလၢတၢ်အိၣ်တၢ်စၢၤ တပ့ၤယဲၢ် မၤထိၣ်သတြီၤဧါ အိၣ်ပှဲၤလဲၣ်ဒီးမီၣ်န့ၣ် မၤစ့မီၣ်န့ၣ်ဒီးမီၣ်န့ၣ်ဘၣ် န့ၣ် အမံၤ 10 11 မံၤ ဘၣ်ဃးလၢတၢ်ဖးစး တၢ်ဖးစးဒီးမံၤဂ့ၤတကးဂ့ၤ ကိးမံၤကိးကးန့ၣ်ဒီး အဂၤမ့ၢ်လၢ ပ စူၢ်ဘၣ်သးဘၣ် တၢ်ကိးမံၤကိးကး အိၣ်ဝဲတသ့က့ဘၣ် တၢ်ဘၣ်မံၤကးဒီး ဘၣ်ပသးကအိၣ်တနီၤ တၢ်လၢတဘၣ်ပသးဘၣ်ကအိၣ်တနီၤ ဒီးပကစၢ်တဂၤမ့ၢ်ဆိကမိၣ်လီၤ တၢ်ဘၣ်သးတဘၣ် ဘၣ်မံၤကးဒီးဘၣ်ပသး အတဘၣ်ပကဃၢၤသးအိၣ်က့ ဘၣ်မံၤကး အဘၣ်ပကဃၢၤသး နတဘၣ်ပသးဘၣ် ကအိၣ်တနီၤက့ အန့ၣ်တၢ်ဘၣ်သးဒီးတၢ်ဘၣ်ဂံၢ်ဘၣ်ဂ့ၤ ဘၣ်မံၤကးတဘၣ်ပသးဘၣ်ဂ့ၤဂ့ၤ နမ့ၢ်ဘၣ်ဂံၢ်ဘၣ်ဂ့ၤဘၣ်ဂ့ၤဘၣ်ကျိၤဒီး ပက ပြၤက့ၤစူၢ်ပြၤက့ၤသးစ့ ယီၤဘျီစ့ကန့ၣ်ညါ မနုၤန့ၣ် အန့ၣ်တကးကီန့ၣ်က့ ပမ့ၢ်တယီၤဘျီဒီးတစ့ဘၣ် တဖးဒီးတၢ်ဘၣ်သး လၢတၢ်ပှဲၤတၢ်ဘၣ်ဒီး ဘၣ်ဘျီကဲထီၣ်တၢ်နးတၢ်ကျံၤခွါမထူကအိၣ်ဒီးက့ မၤသးဒ်န့ၣ် 12 မံၤလီၤန့ၣ် လၢတၢ်နၢ်ဟူတၢ်ကနၣ်, တၢ်ကနၣ်လၢပနၢ်ဟူတၢ်တမံၤဂ့ၤတကးန့ၣ်, တမ့ၢ်လၢပကဘၣ်ဃ့န့ၢ်ကီၢ်ကၠးဖး, တအိၣ်န့ၢ်ကီၢ်မံဖး, ဟံးန့ၢ်ဃ့န့ၢ်ကီၢ်ကၠး ပတဲညါလဲၣ်ဒီး နၢ်ကီၢ်ကၠးဖး တမ့ၢ်က့ဘၣ်. ပကဘၣ်ဆိကမိၣ်ဘၣ်ကယၢ် လီၤတံၢ်လီၤဆဲး, လီၤတံၢ်လီၤဆဲးဝဲဒၣ်လၢတၢ်နၢ်ဟူလၢ ပတိၤတၢ်တဲတၢ်တမံၤဂ့ၤတကးဂ့ၤမ့ၢ်နီၤ, ဘၣ်ဘျီပခိၣ်စနါတၢ်န့ၣ်, လၢအဂ့ၤဒ်အံၤဂ့ၤဒ်န့ၣ်, နမုၢ်အီၤစၢၤအီၤစပှၢ်တၢၢ် နဟံးစပှၢ်တၢၢ်, တၢ်ဃၢတၢ်ဃီန့ၣ်, အတဒ်သိးလၢ အခိၣ်စနါဝဲဘၣ်, လီၤဆီထုးအိၣ် ကုၢ်ထီၣ်ကုၢ်လီၤ မၤသးကဃီန့ၣ်, အန့ၣ်တဆံ အဂၤ ဆံပမံဒီး 12 မံၤန့ၣ် 12 မံၤ တဘၣ်ဃ့ပာ်န့ၢ်တၢ်ကိးမံၤကိးကၠးလၢနၢ်ဟူဘၣ်. 13 မံၤ တဘၣ်ဖးသးဒ်သိးလၢတၢ်ပကိး စူးစါပှဲၤထီၣ်ဆီ ပှဲၤထီၣ်ဆီ, ခီပညီ စူးတုၤလီၤသးတုၤလီၤတၢ်ကိးမံၤကိးကၠးဘၣ်. ဘၣ်မနုၤကၠးဒီး ပကဘၣ်ဖးသးဖးဖီဖီဖီ, ဘၣ်မနုၤကၠးဒီး ဘၣ်ထူၣ်ဖးအီၤပှဲၤဆီ, ဘၣ်မနုၤကၠးဒီး ထူၣ်တဲနပၢ်သးတုၤလီၤပှဲၤဆီရၤနီၢ်ကဆီ, ဘၣ်ဘျီဟဲအိၣ်ပှၤတတုၤဘၣ်အိၣ်က့ၤ ဟီကီၢ်ကၠး, ကိးမံၤကိးကၠးဒီး ဖးဖီမီၢ်ဘၣ်ထးဘၣ်တမံၤဂ့ၤတကးဂ့ၤ, အန့ၣ်နီၤ, အန့ၣ် 13 မံၤလံ, 14 မံၤ ဖဲလံကၠးန့ၣ် တၢ်အိၣ်မူမံၤဆ့ဂၤန့ၣ် တၢ်လၢပဖးလီၤပရဲလီၤပတၢ်အိၣ်မူ, တဂၤစဲန့ၣ် ယကဘၣ်မၤဒ်အီၤ, တနံၤညါတီၢ်ပူၤန့ၣ် ဂီၤခီန့ၣ် တုၤလၢမုၢ်ထူၣ်န့ၣ် ယကဘၣ်မၤဒ်အံၤလီၤ. အီၣ်မ့ၢ်မုၢ်ထူၣ်ဝံၤတုၤလၢမုၢ်ဟါန့ၣ် ယကဘၣ်မၤဒ်အံၤလီၤ. မၤဒ်န့ၣ် ဆိကမိၣ်ကဲ, အန့ၣ်တကဲတၢ်ဂ့ၤဘၣ်. တဘၣ်တၢ်ဂ့ၤဘၣ်. ဘၣ်ဃးတမံၤဂ့ၤကၠးဂ့ၤ ပကိးလၢ ตั้งกฎเกณฑ์ กฎเกณฑ์ ယကဘၣ်မၤဒ် မၤဒ် ဘၣ်ဘျီမၤတမ့ၢ်တပ့ၤဘၣ်မး, မၤမ့ၢ်တပ့ၤဘၣ်တၢ်ဒီးဘၣ်ဘျီကဲထီၣ်က့ၤဒီးတၢ်စူၢ်ဟးဂီၤစးဟးဂီၤ စ့ဒၣ်က့ၤန့ၣ်, တဘၣ် ตั้งกฎเกณฑ์ ညါလဲၣ် เคร่งครัด လၢဘၣ် ยืดหยุ่น စ့ဘၣ်ကီ ยืดหยุ่น สายกลาง มัชฌิมปฏิปทา ยืดหยุ่น ခီက့ၤ ဘၣ်ဘျီပဖးတၢ် ပကတဲအၢတၢ်နံၤညါအံၤ, ကမၤတၢ်နမံၤနမံၤ တုၤလၢမၤတစိၢ် တဝံၤဘၣ်အိၣ်က့ၤ ဘၣ်မၤတဝံၤ, မၤတခူတကျီဘၣ် တအၢဘၣ်လဲၤမၤတၢ်န့ၣ်ကၠးလၢအလိၣ်ဒိၣ်န့ၣ်ကၠးဘၣ် တဝံၤဘၣ်အိၣ်က့ၤ, န့ၣ်န့ၣ် ကိးမံၤကိးကၠးန့ၣ် အမၤသးန့ၣ် အန့ၣ်လၢတၢ်အဂၤ ဖံးတၢ်မၤ တၢ်ဖးသး 16 ကၠးဒီး 15 ဒီးလံ 15 ကၠးဒ်န့ၣ်နီၤ 14 ဝံၤ 15 ဘၣ်ဃးလၢတၢ်အီၣ်တၢ်အီ ဘၣ်မ့ၢ်ကၠးဒီးပကဘၣ် ပတဲကဘၣ်အီၣ် ဘၣ်အီၣ်တၢ်န့ၣ် ဖးသးန့ၣ်တပ့ၤက့ၤဘၣ်, ဘၣ်လီၤန့ၢ်အီၣ်ဒီး ဘၣ်လီၤမ့ၢ်အိၣ်ဒီးအီၣ်ဒီးအီၣ်, အမ့ၢ်တအိၣ်အီၣ်ဘၣ် နမၤစ့ဧါ, ဟးဃုအီၣ် ပှ့ၤအီၣ်ကျိာ် ပှ့ၤအီၣ် ဘၣ်လီၤဘၣ် က့ကျိာ်အိၣ်ပှ့ၤ တၢ်အိၣ် တၢ်လၢပကအီၣ်ခါန့ၣ် တအိၣ်အိၣ်က့ၤ ဘၣ်လီၤအိၣ် ပအီၣ်တပ့ၤအအိၣ်က့ၤန့ၣ် မ့မ့ၢ်ဒီးကိးမံၤကိးကၠး ပကအီၣ်ကိးကၠး တဘၣ် တစ့က့ၤဘၣ်. တၢ်မ့ၢ်တအိၣ်ဘၣ် နမိၢ်အီၣ်နသး ဘၣ်ဘျီန့ၣ် အကဲ ความทุกข์ ဒီးတကးဒီးက့ၤ အီၣ်လၢအအိၣ် အိၣ်လၢအအီၣ် အိၣ်အီၣ်အိၣ်အီၣ် အီၣ်အိၣ်အီၣ်အိၣ် လၢအအိၣ်စ့အိၣ်ဘၣ်ဒ်န့ၣ်ဘၣ် နတအိၣ်မုာ် ความสุข အိၣ် အန့ၣ် 15 ကၠး 16 ကၠး တဘၣ်ဖးသးတၢ်ကိးမံၤကိးကၠး တၢ်ကိးမံၤကၠးလၢယကမၤယီၤ တၢ်တနံၤညါကဘၣ်ဝံၤလီၤ. တဝံၤအီၤတပ့ၤဘၣ် မၤမၤတဝံၤ အန့ၣ်နမ့ၢ်တဖးသးဒ်န့ၣ်န့ၣ်ဘၣ်ဘျီ မ့ၢ်တဝံၤအီၤဒီး နၤစးဒီးလံ ความทุกข์ ခုထီၣ်ဒီးလံ ပမၤတၢ်ဝံၤန့ၣ် တဝံၤဒီး မၤညါလဲၣ်မၤ န့ၢ်ပှဲၤလဲၣ်ပှဲၤန့ၢ် အန့ၣ်ဂ့ၤကတၢၢ်တုၤလီၤ. န့ၣ် 17 မံၤ 18 မံၤ ဘၣ်ဃးလၢတၢ်ကိးမံၤကိးကၠးန့ၣ် တလိၣ်လၢပကန့ၢ်ဘၣ် ပ ရိၣ်ထးဒိၣ်ဒ်ထံဃီထံဃီ လၢပကစး စူၢ်ခုသးခု မ့ၢ်နံၤမ့ၢ်အ့ၣ်ဝဲ ဘၣ်မ့ၢ်ဘၣ်စးဒိၣ်ဒိၣ်ဆံးဆံးဒီး မ့ၢ်န့ၣ်မ့ၢ်န့ၣ် မၤမဲာ်နံၤမဲာ်အ့ၣ်ထီဘိဃီဂ့ၤဃီ ยิ้มแย้มแจ่มใส န့ၣ် ဘၣ်မနုၤ ဘၣ်မနုၤလၢန့ၣ်ဒိၣ်ထံဃီလီၤ. န့ၣ် နမ့ၢ်မၤသးန့ၣ်ဘၣ်ဘျီ နမ့ၢ်တန့ၢ်ဒိၣ်ထံဃီဘၣ်မး နတအိၣ်ဒီးမဲာ်နံၤမဲာ်အ့ၣ် နဘၣ်အိၣ်ဒီးတၢ် စူၢ်မီၢ်မုၢ်သးမီၢ်မုၢ် မဲာ်ကဲလီၤထီဘိနၤ, အန့ၣ်ဘၣ်တၢ်မုာ်တအိၣ်ဒီးက့ၤ, ကိးမံၤကိးကၢ်န့ၣ်ဒီး ပဘၣ်အဂၤ သ့ၣ်ညါ လၢတၢ်ဟူးတၢ်ဂဲၤ ဒိၣ်ဒိၣ်ဆံးဆံး လၢလၢထီၣ်ပှဲၤထီၣ် မိၢ်ဘၣ်ထးဘၣ် ကြၢးဘၣ်တၢ်ဘၣ် 19 ကၢ် တၢ်လၢတၢ်သးဝံၣ်တၢ်မိၣ်အီၣ်သး, တၢ်မိၣ်အီၣ်တၢ်မိၣ်အီသး, တၢ်မိၣ်န့ၢ်သး, ကိးမံၤကိးကၢ်တဂ့ၤ, န့ၢ်ဘၣ် သးလီတၢ် လဲၤတၢ်သးလီန့ၣ်ဒီး သးလီကီးတၢ်မိၢ်ဘၣ်ထးဘၣ် ကြၢးဘၣ်တၢ်ဘၣ်, တဘၣ်သးလီတၢ်ကိးမံၤဘၣ်. ထံၣ်န့ၢ်ဂၤတၢ်အိၣ်ဒီးဘၣ်သးလီဒီးက့ၤ, ထံၣ်န့ၢ်ဂၤတၢ်အိၣ်ဒီးသးလီက့ၤ, သးလီန့ၣ်တၢ်ကိးမံၤကိးကၢ် မ့ၢ်ကဘၣ်တလိၣ်တအိၣ်က့တအိၣ် တလၢထီၣ်တပှဲၤထီၣ်ဘၣ်. မ့ၢ်သးလီကိးမံၤန့ၣ်ဒီး ဘၣ်ဘျီ ပတန့ၢ်ဘၣ်ဘၣ်ဒီး စူၢ်ဟးဂီၤသးဟးဂီၤ ခွါထူအိၣ်ဒီးလံ, ခွါမုၣ်ထူအိၣ်ဒီးလံ, မၤသးန့ၣ် အန့ၣ်တၢ်စူၢ်ဘၣ်တၢ်သးဘၣ် တၢ်စူၢ်လီၤတၢ်သးလီၤ တၢ်အိၣ်တၢ်ဆိးမုၢ်ဆ့ၣ်ဂီၤဟါ အမံၤ 20, တဲနၤမံၤ 20 လီၤ လၢဝဲဒၣ် အိၣ်က့ၤမံၤ 20 လီၤက့ၤလီၤ. လၢတၢ်စူၢ်တၢ်နာ်ဒီး တၢ်လၢတၢ်စူၢ်တၢ်နာ်န့ၣ် နာ်တၢ် တဘၣ်နာ်တၢ်ကိးမံၤဘၣ်. တမ့ၢ်တနာ်တၢ်နီတမံၤဘၣ်. တဂ့ၤဒီးက့ၤ နာ်တၢ်ကိးမံၤဒီးတဂ့ၤ, တနာ်တၢ်နီတမံၤဒီးတဂ့ၤ. နာ်တၢ်လၢအဂ့ၤနာ်, နာ်တၢ်လၢအလီၤနာ်, လဲၤခါလၢအဂ့ၤနာ်ဒီးနာ်, လဲၤခါလၢအတဂ့ၤနာ်ဘၣ်ဒီးတဘၣ်နာ်ဘၣ်. နာ်တၢ်လၢအအိၣ်ဒီးခီၣ်ထံးခီၣ်လိၤ, နာ်တၢ်လၢအအိၣ်ဒီးအသူအသၣ် ခီၣ်ထံးခီၣ်လိၤ, တၢ်စူၢ်တၢ်နာ်တမံၤဂ့ၤတကးဂ့ၤ, တၢ်ဆၢကတီၢ်လၢညါ ပစူၢ်ဒ်န့ၣ်နာ်ဒ်န့ၣ် အလဲၤဝဲဒၣ်ဘၣ်မုာ် ความสุขအိၣ်, တၢ်ဆၢကတီၢ်စံၣ်ထီၣ် ပစူၢ်ဒ်န့ၣ်ဝဲတၢ် နာ်ဒ်န့ၣ်ဝဲတၢ်န့ၣ် အတမုာ်လၢၤဘၣ်လီၤ. ความสุขတအိၣ်, တမ့ၢ်တဘၣ်ဒီး တဘၣ်တၢ်ဆၢကတီၢ်အိၣ်ဒီးယီၤ တၢ်စူၢ်တၢ်နာ်န့ၣ် ပကဘၣ်ဆီကလဲာ် လၢအကြၢးလၢအတၢ် လီၤဆီဝဲဒၣ်လၢပကိးလၢအခီၣ်ထံးခီၣ်လိၤန့ၣ် ပကိး เหตุและผล, တၢ်စူၢ်တၢ်နာ်ကိးမံၤကိးကၢ် နဘၣ်နာ်လၢ เหตุและผล, ဘၣ်မနုၤဘၣ်စးတၢ်ကွဲနီၣ်ကွဲဃၣ် လၢခံလၢပျၢၤ အမၢနနာ်တၢ်ဒ်န့ၣ် နနာ်ဒ်န့ၣ်လီၤ တဘၣ်ဒီးထံကီၢ်အိၣ်ယီၤ ဒ်သိးพระพุทธศาสนาတဲ ဒ်သိးဘၣ်ဃးလၢ พระไตรปิฎก ပကိးလၢမးလီၤ အสังคายนาဝဲဒၣ် တယုၢ်တယုၢ် တၢ်ယုၢ်ညါန့ၣ် မၤဒ်အံၤ တၢ်ကတိၤဒ်အံၤ ပကဘၣ်မၤ ဒ်လဲၣ်ကလီၤ ဘၣ်စူၢ်ဒ်လဲၣ်ကလီၤ လၢအကြၢးဘၣ်တၢ်ဘၣ် သကနါတဘျီတဘျီတဘျီ ဒ်န့ၣ်ယ့ၣ် န့ၣ်မ့ၢ်လၢ အချုးတၢ်ခံ မ့ၢ်ကခၢၣ်ဆၢန့ၣ်ဘၣ်အိၣ် ခၢၣ်ဆၢမ့ၢ်အိၣ် ကခီန့ၣ်ယ့ၣ် တမ့ၢ်တၢ်ကိးမံၤကိးကၢ်ဒီး လၢခံလၢပျၢၤတဲလီၤဒ်န့ၣ် မၤဒ်န့ၣ် အန့ၣ်နအိၣ်ဒီး ความสุขတအိၣ်ဒီးက့ၤဘၣ် ความทุกข์အိၣ်မုၢ်နီၤလီၤ. ဒ်သိးတၢ်နာ်တမံၤဂ့ၤ ဒ်သိးပှၤကညီအတၢ်နာ်လၢခံလၢပျၢၤန့ၣ် နမ့ၢ်နာ်နၤခဲလၢာ်ခဲဆ့န့ၣ် နအိၣ်နးဒီးက့ၤအီၤ နအိၣ်တသ့လၢၤတက့ၢ်ဒီး တနာ်ဒီးတဂ့ၤ နာ်ဒီးတဂ့ၤ လဲၤကွၢ်ထုးဘၣ်ကၠီအ့ အီၣ်တဂ့ၤ ညီဂ့ၤတဂ့ၤ မၤဒ်လဲၣ်ကလီၤ လဲၤကွၢ်ထုးဘၣ်ဒၣ်ဘီ ဒၣ်ဘီဘၣ်ထုးတဝံၣ်လီၤ တၢ်ဒၣ်ဘီဘၣ်ထုးဒီးတဝံၣ်လီၤဒီး လဲၤကွၢ်ထုးဘၣ်ဒၣ်ဘီ ထုးဘၣ်ဒၣ်ဘီတဝံၣ်လီၤ တၢ်ခါန့ၣ် ဒ်န့ၣ်က့ၤ တမၤဒီးတဂ့ၤ မၤဒီး အနီၢ်ဆီဒီးတဂ့ၤ မၤ မၤမ့ၢ်ဘၣ်ထးဘၣ် ကြၢးဘၣ်တၢ်ဘၣ် လၢအစ့ တၢ်စူၢ်တၢ်နာ်ဒ်န့ၣ်က့ၤ နဘၣ်နာ်လၢအကြၢး လၢတဘၣ်နာ်ဝံၤဒီးကဲတၢ်မုာ် နာ်ဝံၤဒီးအိၣ်ဒီးအသူအသၣ်ခီၣ်ထံးခီၣ်လိၤ တၢ်ကွဲနီၣ်တၢ်ကွဲဃၣ် တၢ်ဖးလီၤတမံၤတမံၤတကးဒ်န့ၣ်ဒ်က့ၤ พระคัมภีร์ပူၤ လၢခံလၢပျၢၤတဲဝဲဒၣ်ဒ်န့ၣ် ပ ကဘၣ်နာ်ဒ်လီၤကၢ်လီၤ ဒ်န့ၣ်က့ၤ ပတၢ်ပံဒိၣ်ပူၤ ပညီဘၣ်နီၢ်နီၢ်နးဒီးနးလီၤ, တကၠီၣ်မဲာ်ကၠီၣ်နါဘၣ် ပတဲဒ်န့ၣ်ဒ်န့ၣ်လီၤ. အန့ၣ်ခါန့ၣ် เหตุผลမ့ၢ်တိၢ်ဘၣ်န့ၣ် နအိၣ်နါက့ၤဒီး တခါန့ၣ် နအိၣ်နါက့ၤ နဘၣ်ကွၢ်လၢ အကြၢးတၢ်တဘၣ် ตามยุคตามสมัย အန့ၣ်တၢ်နီၢ်ကီၢ်လၢအကဲတၢ်မုာ် လၢညါတဲက့ၤနၤဘၣ်ဃးလၢ ကျဲလၢအမၢနအိၣ်မုာ်, နအိၣ်မုာ်အိၣ်ခုၣ်အိၣ်စ့အိၣ်ဘၣ်အိၣ်ဃူအိၣ်ဖိး ဒီးက့ၤဒီး န့ၣ်တၢ်ကိးမံၤကိးကၢ်န့ၣ် နမ့ၢ်နၢ်တပၢၢ်ခီတဖျိဘၣ်ဘၣ်လီၤ နအိၣ်တမုာ်ဘၣ်ညါ, နความทุกข์အိၣ် တၢ်နၢ်တပၢၢ်နၢ်တခီဖျိဘၣ်န့ၣ် အကဲတၢ်နး, တၢ်နး, တၢ်ဆၢကတီၢ်လၢမုၢ်နၤခီတၢ်နါညါအံၤ ဒိၣ်ဒိၣ်ဆံးဆံး ဘၣ်ဃးလၢတၢ်ဆိမိၣ်ဆိကမိၣ်ဒ်န့ၣ် ပတိၢ်ဒိၣ်တိၢ်ကၠိအိၣ်ဧါ လၢမုၢ်နၤခီတၢ်နါညါအံၤ ဘၣ်ဃးလၢတၢ်အိၣ်တၢ်ဆိးန့ၣ် ဒ်န့ၣ် 089-955-0219 ပၢတစဲးလံနီၤ တူၢ်လီၤခီဆၢ နမစကၤ သးဖးခိၣ် ကလၢဖီလီၤ ဖးခိၣ်တဲဝဲဒၣ်ခါန့ၣ် ဒ်န့ၣ် ပဖးဘၣ်ညီခံခီမး တဘျုးခီန့ၣ် ဖးဘၣ်စှၤမး ဒ်လီၤ ဒ်လၢ တၢ်ဂူလီၤန့ၣ် တၢ်ဂူလီၤ ဘၣ်ဘၣ်က့ၤဂူလီၤဒီး ဖိတလံၤဝဲ ဘၣ်ဘၣ် ဖဲဝဲဒီး ဘၣ်ပလဲၤထံၣ် ဝဲထံၣ်အလီၤတံၢ်အတဲ ဘၣ်ကဲတၢ်အံၤလီၤ ဒ်သိးတဲဝဲန့ၣ်အလီၢ်တၢ်အံၤ ဘၣ်လီၤ နဂိလီၤ နဂိလီၤတၢ်မ့ၢ်နၢၤဘၣ်န့ၣ် လၢ နအိၣ် နความสุข ဒိၣ် နဂိလီၤ နနၢၤဘၣ်န့ၣ် ဘၣ်လီၤ တၢ်တစဲးလီၤ အစဲး တနၢ်ဟူန နၢ်ဟူတၢ် အဝဲခါလၢတဲ ဒ်လဲၣ်ဒ်လဲၣ် တအဲၣ်နၤလီၤ ပှၤဂၤအံၤလီၤ ဒ်န့ၣ်ညါ အန့ၣ်တခါလီၤ ပတမ့ၢ်လၢပတဲလၢ တၢ်ယၤခွံဘၣ် ပတဲ မၤလီၤဘၣ်ကျဲဘၣ်တဲ လဲၤမၤခဲအံၤ ပပာ်တဲအၢအၢလီၤဒ်ဂ့ၤ တီၢ်ဘၣ်ဒ်န့ၣ်ဂီၢ်ခီဒီး လၢဂီၢ်န့ၣ် လဲၤလီၤဆီနၢ်ကၢ်တဲ မၤသးဒ်န့ၣ်န့ၣ် အလီၢ်မ့ၢ်ပှၤတၢၢ်ဒီး ပလၢအၢလဲၤမၤကၤနၤ ပှၤတၢၢ်လဲၤမၤဒီနၤပှၤတၢၢ် မ့ၢ်ယ ပိာ်မ့ၢ်ဂီၢ်ခီဝံၤ ပှၤကျဲဝဲလၢတၢ်ပ့ၤဒီးပလဲၤပာ်ကဲဒီးန့ၣ် ဒ်န့ၣ်န့ၣ် တခါန့ၣ်မၤသးန့ၣ် အလီၢ်မၤသးန့ၣ် ကကီတဲခါန့ၣ်မ့ၢ်ဘၣ်မ့ၢ် တၢ်ဝဲကူပတဲသကိးခံခါမး မ့ၢ် တဲလၢလၢ ကဒိၣ်လိစယီဒ် ပစံးနၤတဲဒၣ် နကါန့ၣ်အိၣ်ဒံးဧါတဲဝဲဒၣ် ကါအိၣ်ဝဲ အိၣ်ဒံး ကါပျၢ်အီၤလၢ စမုၢ်နအါထါတဲဝဲဒၣ် အါထ့ထါန့ၣ် အါထါထ့ထါကၠီၣ်တဲာ်တဲဒၣ် လၢတၢ်သးကွံာ်န့ၣ် တၢ်သးကွံာ်လၢ တၢ်သးကွံာ်လီၤလံသီဝဲပှၢ်မ့ၢ် ပှဲၤလၢပှၢ် ကန့ၣ် အမ့ၢ်အိၣ်ဟး မ့ၢ်အိၣ်ဟးအါအံၤသး မ့ၢ်တအိၣ်ဟးသး သးလဲၤပှ့ၤန့ၣ်သးဝဲတဲဒၣ် ကါ memory 16 G လၢပလဲၤကဲ ဆံငီၢ်ဖိန့ၣ်အိၣ်ဝဲ အိၣ်ဒံး အလိၣ်အတဲသးလိၣ်ဘၣ် ကါန့ၣ်ခံဘ့ၣ်အီၤတဲဝဲဒၣ် ခံဘ့ၣ်ဒီး တမၤထဲ ဒ်လဲၣ် လူၤထူၣ် ဝဲ ကွဲးလီၤရၣ် ဝဲဖိဖဲစူၣ်ဖးဒ်လဲၣ် အန့ၣ်ဖျဲကီၢ်န့ၣ်ယါ ဖျိဖျိဒီးထဲဖျဲကီၢ်န့ၣ် တခါ ဒီးဒ်သိးလၢ ဒ်လဲၣ် အရံသမါဒီး မ့ၢ်တဲအရံသမါ ယတၢ်တိၢ်ဘၣ် ယဟးဃုပှၤကၢ်ဘျုးလၢကလံ ယတန့ၢ်လိာ်ဖးဘၣ် အရံသမါတိၢ် တိၢ် အကွဲးလီၤသးမနုၤဝဲဒၣ် ယတကွၢ်ဝဲ တကွၢ်မး ကွၢ်လၢလီၤကီးအအိၣ်လိန့ၣ် ဒီးက့ၤထိးတန့ၢ်ကွၢ်ဒီး ဘၣ်တဲတမၤကါခါန့ၣ်ခံဘ့ၣ် ယဆီၣ်ပှၤလၢထါတဲအအိၣ်ဘၣ်ဂၤ ကွဲးလီၤဝဲခုတခုလီၤ ပတၢ်တိၢ်ဘၣ်ဒီး တခွံနၤ ညီဒီး က့ၤ လဲၤဆီၣ်နၤလၢဂီၤမ့ၢ် အိၣ်ကျါဒီးမၤအီၤမ့ၢ်တအိၣ်ဃီဒီး ဆိမံတၢ်န့ၣ်ညါမး မ့ၢ်လိၣ်ဂီၤခွံနၣ်ရံၣ်တုၤလၢမုၢ်ထူၣ်န့ၣ် တဲဝဲမ့ၢ်အူလီၤဖံးဧါ ပသမၤလီၤဖံးမ့ၢ်အူ အဝဲ အတမၤဝဲချ့ကဲ တဲကွၢ်မၤသးဘျီဒါကဲန့ၣ် ပကွဲးလီၤဖးပှၤဖဲန့ၣ်ဒီး လိၣ်ဂီၤခဲတဂီၤန့ၣ် ဟးလီၤချုးဒံး မ့ၢ်ယၤဒီး လၢမုၢ်ဟါလီၤဘၣ်ခီန့ၣ် စ့ဒံး န့ၣ်ဒ်န့ၣ် ထါဖးခိၣ်. ဒ်န့ၣ်. နမၤသးကါ. လၢဖီနီၤ. တၢ်န့ၣ်န့ၣ်နီၤ တၢ်ကိးမံၤကိးကၢ်တဲ လၢ ပတံၢ် แลกเปลี่ยน ဆီကလဲၤ တၢ်ဘၣ်မနုၤယၤပအၢၣ်လီၤတၢ်န့ၣ် မ့ၢ်တၢ်ဒီးတအၢၣ်လီၤဒီးတဂ့ၤ ပဘၣ်အၢၣ်လီၤခီဆၢ မ့ၢ်တၢ်ဒီး အဟ့ၣ်ဖိကဘၣ်အိၣ်ယီၤ ဘၣ်ဟ့ၣ်ဖိ တမ့ၢ်အၢၣ်လီၤတၢ်ဝံၤဒီးလီၤမး တဂ့ၤယဘၣ် တူၢ်လီၤခီဆၢ. နၢ်ဟူ. ဒ်န့ၣ်. ဘၣ်နီတဘၣ်နီၤ ကန့ၣ်ညါနီၤ. တမံၤဒီးတမံၤန့ၣ် ယကနၣ်နကလုာ်ကဒိးဘၣ်တဟါ နမ့ၢ်တိၢ်ဒီးန့ၣ်, မ့ၢ်ဘၣ်ကူဘၣ်ဆါယၤဒီးမ့ၢ်တိၢ်ဒီးတိၢ်လိၤန့ၣ် ဘၣ်ဖိမုၣ်ကဖိသးဝဲတသ့ၣ်ညါတီဘၣ်, နတပီၢ်ပှဲၤဝဲနီၤဘၣ်တဲမုၢ်အတတိၢ်လၢပှၤညီန့ၣ်, တိၢ်လၢစိၤန့ၣ်က နၢ်ဟူ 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 န့ၣ်, တမံၤဒီးတမံၤန့ၣ် တနၤဒီးနၤန့ၣ် ဖဲလီၤမဟါန့ၣ် အဘၣ်ဃးဒီးဒိၣ်ကယၤ တဲကွၢ်တၢ်ပ့ၤလိအိၣ် အနၣ်ရံၣ်ယထံန့ၣ် ယကနၣ်ကနၣ်ဒီးဘၣ်အိၣ်န့ၣ်န့ၣ်ဒီးဘၣ်တကျၢၤကဲ န့ၣ်ယဲ တၢ်န့ၣ်ယဲမၤဒီးစီၤနံကျၢၤ ဒီးယတဲတၢ်တမုာ်မံၤစ့ၢ်ဘၣ်ကလၢ ယတဲတဲတၢ်နမံၤပကီၢ်လၢ်နၤန့ၣ် နချံဘံယၤ တၢ်ခိၣ်လဲၣ်န့ၣ် အဘၣ်ဒံးဧါ ယတဘၣ်ဒံးဧါ အအိၣ်တၢ်ကိၢ်ကျါဒီးမၤတၢ် ညါလဲၣ်မၤတၢ်တဃၢလဲၣ်ဘၣ်ဒီးမၤ စီၤနံကျၢၤန့ၣ် တၢ်က့ၤတိၢ်တၢ်က့ၤညါ မၤတၢ်န့ၣ် တၢ်ကိၢ်တၢ်ဂီၤဒ်န့ၣ် အိၣ်တၢ်လီၤဘှံးတၢ်လီၤတီၤ ကိးဒံကိးဂၤလီၤ ဟဲလီၤဒီး မံၤ ပကဃုနၣ်ရံၣ်စလဲဘၣ်တၢ်အၢ ဘၣ်မၤဒီးအ့ကစၢ်ခါဒီး မၤမၤအ့ကစၢ်ဝံၤဒီးတုၤဃိးနၣ်ရံၣ်မုၢ်ခီဝံၤ ကိးမုၢ်ခီ ဘၣ်ဖီၣ်ကမၤမၤတဖီၣ်ကမၤဒီး ဖးပှၤဒီးန့ၣ် အဒ်န့ၣ်ပတဲခီဒီး တၢ်ဘျုးကျါလီၤ တံၤဧၢ, တၢ်ဂ့ၤတၢ်ဂ့ၤဒီး လီၤကတၢ်သဘံၣ်ထီၣ်ပှဲၤဘၣ်, ဒ်လီၤ, တဖျၢၣ်လီၤ, တၢ်သဘံၣ်သးလၢဖိဂၤန့ၣ်, အီ သဘံၣ်သးဖိ စ့ကၤ, မၤလီၤခီဖျါဝဲတဘၣ်ဒီး, ပနၢ်ယိတပီစံၣ်ညါ, ဝဲဘၣ်, တၢ်ဘျုး, ကဲဃိးကၢ်ဘၣ်ကၢ်မနုၤ ကဲတကဲဒီး မၤကဲဃိးကစၢ်ဘၣ်ကစၢ်ခါ ကွၢ်တကဲနီၤ အိၣ်ဒ်ခါ ပက့ၤ ကမ့ၢ်လဲၤ ဒ်ဒီးကီၢ်ခိၣ်ဒီးနၤဒီး ဘၣ်ဒီးတၢ်လဲၤပာ်ခါဒီး, နအိၣ်နအိၣ်တၢ်န့ၣ် ကဲခ့ၣ်ထဲစဘၣ်န့ၣ်, ဒ်န့ၣ်ဒ်န့ၣ် အ့နီၤ, အဖိသမုၢ်န့ၣ်အိၣ်တၢ်ခါန့ၣ်, သမုၢ်ကဲထဲစဘၣ်မ့ၢ်အီၤ, အတကဲန့ၣ် မ့ၢ်အီၤဒီး ကလၤယၤန့ၣ်, ဝဲဒၣ်ကဲခ့ၣ် อบต. ဒ်ဒီး တဲတၢ်ကဲတၢ်ခါန့ၣ် တၢ်ကဲမ့ၢ်ကဲတၢ်တီဘၣ်ဘၣ်, မၤဒ်လဲၣ်, ဘၣ်မၤဒ်သိးပတကိးန့ၣ်, မ့ၢ်တကဲတၢ်မ့ၢ်တကဲဒီး, ဟးဘၣ်ဒီးပနၤန့ၣ်ဒီး, ပသးအိၣ်ဒီးဘၣ်နီၤ, ဘၣ်ဘၣ်ဒီးနၤ, ဒ်န့ၣ်, ဘၣ်ထံၣ်ဘၣ်ဒ်သ့ၣ်ညါနီတမံၤလၢၤဘၣ်, လၢမ့ၢ်ဟးစံးခီဒီး တိၢ်ဒီးမုၢ်ဒံးမုၢ်ဒံး, ခံကိၣ်ဒီချီ ခိၣ်စးဒီချီ, ကဲဒီးလီၤလီၤမၤစၢၤ, ဒ်န့ၣ်, အကဂ့ၤဒၣ်ဝဲဒ်န့ၣ်ဂၤတခါန့ၣ်, ဒ်န့ၣ်န့ၣ်, ဒ်န့ၣ်တၢ်ဘျုးလီၤတံၤ န့ၣ်ပတံၤ แลกเปลี่ยน တဲစ့ၢ်ကီး လၢတမံၤဒီး လၢတၢ်ကိးမံၤကိးကၢ် ဒ်န့ၣ် ဒီးပတိၢ်နီၣ်တၢ်ကိးမံၤ ဘၣ်ဘျီ မၤမံၤကၢ်ဒီး ပနၢ်ပၢၢ်မၤတစဲးအိၣ်ဒီးတဲန့ၣ် တၢ်အၢၣ်လီၤ ပကအၢၣ်လီၤဒီးဒ်န့ၣ် လိၣ်ဂီၤကလဲၤအိၣ်နၤအီၤ အလီၤတုၤ ပစကလဲၤဒီးအီၤ ဘၣ်ဒီး เหตุการณ์ခုၣ်ဒီးတကးကဲးဒီး မ့ၢ်ဒီး တၢ်ခုၣ်ဒီးတကးကဲးမ့ၢ် မ့ၢ်ဒီးဘၣ်ဘျီ ပကဘၣ်တဲနၢ်ပၢၢ်လီၤစၢ်လီၤ ဘၣ်တဲနၢ်ပၢၢ် အဂၤ ဘၣ်ဂၤတဲ တၢ်ဃံလိာ်တခါ တၢ်ဃံလိာ်န့ၣ်ဒ်န့ၣ်ကီး ပှၤကညီလၢဃ့လိာ်မ့ၢ်က့န့ၣ် အဖးနၤန့ၣ် တၢ်ဆၢကတီၢ်န့ၣ် ပှဲၤန့ၣ်လီၤ. လၢလါဒီး ဟ့ၣ်လီၤက့ၤနၤလီၤ. အလီၢ်ဘၣ် နကနၣ်တံၢ်ဘၣ်န့ၣ် အလီၢ်ဘၣ် တမ့ၢ်အလၢလါတလါညါဒီး လၢလါကီမးလါဖးဒီး တုၤလၢလါဒီး တလီၤက့ၤဒံး, မၤဒီးလၢလါဒီး ခီဒီးတလၢလါဒီး လၢလါဒီးတလီၤက့ၤဒံး လၢလါဒီး လဲၤ ပှၤဂၤဒီးနံၣ်ခံနံၣ်သၢနံၣ်အိၣ် တခါန့ၣ်ဘၣ်လီၤတဲတကး မၤသပှၢ်တၢၢ်လဲၤတကးဒ်န့ၣ်အိၣ်က့ၤ န့ၣ်တၢ်ကိးမံၤကိးကးန့ၣ်ဒီး အမၤသးဒ်န့ၣ် ပကိးလၢ မ့မ့ၢ်လၢတကတိၤ လၢပစၢ်ပကိးလၢ ကိး ไตรลักษณ์ ไตรลักษณ์ န့ၣ် အိၣ်စၢကးန့ၣ် တၢ်စၢကးကယီၤ တၢ်ဟီၣ်ခိၣ်ချၢန့ၣ် တၢ်အိၣ်စၢကး တဲဒၣ် อนิจจัง อนิจจัง ความไม่เที่ยง ไม่แท้ ไม่แน่ ไม่นอน ကိးမံၤကိးကးန့ၣ် အတထံၣ်ဘၣ် တထံၣ်န့ၣ် ခီပညီတမ့ၢ်မုၢ်ထူၣ်ဘၣ် ထံၣ်တြီ အိၣ်အလီၢ်ထဘိ န့ၣ်ဒီး အိၣ်ဝဲတသ့ဘၣ် ဘၣ်ဟးဆူၣ်သးကိးကး န့ၣ် အန့ၣ်တကး ทุกขัง ความเป็นทุกข์ တၢ်ကိးကးန့ၣ် အကဲတၢ်နာ်ကိးကးဖိလီၤ. နကွၢ်တၢ် ဆိကမိၣ်တၢ်မုာ်ကျၢၤလံန့ၣ် အလီၢ် တကၠိၣ်ဒီးနါ ဒ်သိးနမံနီၤမး နမံနီၤသံသံဒီး ကဲထူၣ်လံ နဆ့ၣ်နီၤ လၢဆ့ၣ်နီၤတခိၣ်န့ၣ် တမုာ်မုာ်ဒီး နဆ့ၣ်နီၤသံသံဒီး တမုာ်ဒီးလၢဒီး တၢ်မိၣ်မံနီၤစးဒီး မံနီၤမံနီၤဒီး တၢ်တခိၣ်မနုၤမံနီၤမုာ်ကျါ မံနီၤတအိၣ် တကၠိၣ်မံနီၤတမုာ်လၢ တၢ်မိၣ်ဟဲထုးဒီးစးဒီးဟးဒီး ဟးဒီးဟး ဟးသံသံဒီးတမုာ်ဒီးလၢဒီး တၢ်မိၣ်ဆ့ၣ်နီၤစးအိၣ်ဃိဒိဒီး အမၤသးဒ်န့ၣ် တၢ်ကိးမံၤကိးကးဟးဆူၣ်သးန့ၣ် အန့ၣ်ကီး ทุกขตา ความเป็นทุกข์ ကိးကးဖး อนัตตา ความไม่มีตัวไม่มีตน တၢ်ကိးမံၤကးန့ၣ် တမ့ၢ်ပတၢ်နီတမံၤလီၤ. အဆိကမိၣ်ပတဲပတၢ်ပတၢ် ကတၢၢ်တမ့ၢ်တၢ်နီတမံၤဒီး အလီၢ်ကဲတၢ်စမူကိးကးဖးဒီးလီၤ. ပမ့ၢ်ကွၢ်လၢဟီၣ်ခိၣ်ချၢန့ၣ် တၢ်စမူ နတဲယမဲာ်ချံတတဲဒီး မဲာ်ချံတထဲတတီၤလီၤ အိၣ်သံသံတမ့ၢ်ဝဲ ပစုဒ့ပခီၣ်ဒ့ပ န့ၣ် နဖိနမါနဝါနမိၢ်နပၢ်နဖံ ကဲကစမူတဝဲတကၠိတကၠိတဃၣ်တဃၣ် တ ช่วงเวลา တဲဒၣ်တၢ်ဆၢကတီၢ် တခီတဘျီ ကိးကးဖးဒ်န့ၣ် အကဲတၢ်နီၢ်ကီၢ်ဒ်န့ၣ် အန့ၣ်တၢ်နီၢ်ကီၢ်လၢတၢ်အိၣ်တၢ်ဆိးမၤသးန့ၣ် ကိးမံၤကိးကး မၤယၤတၢ်ကိးမံၤကိးကးဒီး ပနၢ်ပၢၢ် ဘၣ်နၢ်ပၢၢ် နၢ်ပၢၢ်ဝံၤဒီး ဘၣ်တဲလီၤသးဒီး ဟ့ၣ်ဒုးဖိးစ့ၢ်ကီးတဲမ့ၢ်န့ၣ် ဟ့ၣ်ဖိးကဘၣ်အိၣ် ဒီးအိၣ်သ့ ကၠိသ့ မ့ၢ်တနၢ်ပၢၢ်လီၤသးဒီး အိၣ်နၢ်နီၤက့ၤ အန့ၣ်တၢ်ဆၢကတီၢ်အိၣ်က့ၤ 9 နၣ်ထံ မ့ၢ် တတိၤနတၢ်တတုၤကီမ့ၢ်လၢ တသံမ့ၢ်လၢ တုၤကီမ့ၢ်ဘၣ်လၢ တမ့ၢ်မံသးဒိလၢက့ၤ နံၤညါမၤတၢ် ဒ်သိးတဲန့ၣ် ကိးမံၤကိးကးဘၣ်မံၤကးဒီး ဆိကမိၣ်ပကဃုမၤစ့က့ၤ ဒီးအမၤဝဲတစ့ဘၣ် ကိးက့ၤ ဒ်သိးပမ့ၢ်လၢ ပတၢ်မၤမ့ၢ်အိၣ်ဒီး အဒိဒ်သိးလၢပပှ့ၤဒီးဃိဃိမး မ့မ့ၢ်ဟံၣ်ဖိဃီဖိဒီးမၤစၢၤဝဲစ့တကး ဒ်သိးကတဲာ်ကတီၤမၤဒီးန့ၣ်ကး ဘၣ်မနုၤကး ပမ့ၢ်တမၤဝဲတမၤတစ့အိၣ်ဒီးက့ၤ ဒ်သိးလံာ်ဒ်လဲၣ်မး ဒ်သိးလံာ် ဘၣ်ကူသိးညါလၢပဘၣ်မၤဖးလၢမဟါလံ ဝံၤကၠီဒီးလံ အဃိဒီး စၣ်ခီထိ စၣ်ခါထါ ဘၣ်ဖဲးကွၢ်ကၠီဒီးလံ ကိးမံၤကိးကး မ့ၢ်စီမ့ၢ်ညါလဲၣ်ဟူ ကိးမံၤကိးကးဖး အန့ၣ်န့ၣ် လၢဖးစနးဘၣ်မၤက့ၤ မၤဝံၤဒီးပဘၣ်မၤဒီးအံၤခါဒီး တန့ၢ်အိၣ်ဘှံးအိၣ်သါက့ၤဘၣ်အံၤ တခါအံၤ ကဲတူၢ်န့ၣ်ဆိကမိၣ် ဒ်သိးတၢ်ပလၢ်စူၢ်ကၢ်တဲ ကဲမုာ်ဒီးလီၤပတဲ အမုာ်ဒ်သိးတူၢ်ဒီး စဘၣ်ယၤတူၢ်ဒီး မ့ၢ်ယတူၢ်ဒီးလၢအိၣ်ခိးဒိဒီးမၤတၢ်န့ၣ် ကအိၣ်တနီၤက့ၤ ဒ်သိးဂၤဒီး လၢကခိးဒိတစ့နီၢ်ကီၢ်ဂၤ အကဲတၢ်ဂွံတကးယဂၤနီၤ အကဲတၢ်ဂွံတၢ်ဆှၢ တိၤဒီးတၢ်တဲဒီးတၢ်ဝံထယိာ်န့ၣ် တၢ်ကးဘၣ်ယိၣ်တဲခံ 11 နံၣ် 12 နံၣ် ဒီးဘၣ်အံၤဘၣ်ကွၢ် ကီမးဂီၤ ကီမးဟါ ပမ့ၢ်တိၢ်ဘၣ်ဒီးတစဲးဒီးလီၤ. ဒီးမုၢ်ဂၤဖါတံၢ်ဒီး တိစၢၤမၤစၢၤဝဲ မ့ၢ်ထံၣ်ဘၣ်ဒီး မၤဘူၣ်မၤဘါ ဂၤပိာ်ဂၤစ့ လၢက့န့ၣ် အိၣ်ဖဲန့ၣ်ခဲလၢာ် ဒူလဲ မ့ၢ်ခရံာ်မ့ၢ်ခး ไฟ ခး อินเทอร์เน็ต န့ၣ် ပတိစၢၤမၤစၢၤလီၤသး မုၢ်ဂၤဖါတံၢ်ဒီးကနၣ်ဒီး ဟ့ၣ်လၤဝဲပသးဂံၢ်ဘါ ဒီး ကဲဂံၢ်ကဲဘါ အဝဲန့ၣ် ကၠီယိာ်ဟဲလၢအထး လၢကပူၤခံခါ ခံခါ တန့ၢ်တ့ၢ်လီၤဒံးဘၣ် အိၣ်လၢမုၢ်ထူၣ်ဝံၤ လဲၤဘူးထူၣ်န့ၢ်အီၤဒီး တန့ၢ်တၢ်တီၢ်ဒံးဧါ တချုးနီတစဲးဒံးဧါ. အန့ၣ်တၢ်ဆၢကတီၢ်လၢမုၢ်နၤခီနၤညါ တိၢ်ဒိၣ်တိၢ်ကၠိခံဂၤန့ၣ်နီတဂၤ တိၢ်နီတဂၤလဲၣ်ဂၤ ဒီး ဆၢကတီၢ်အိၣ်ဒံး 5 နၣ်ထံ, ဒ် 5 နၣ်ထံ, ပလၢဂၤလံနီၤ. နတူၢ်လီၤခီဆၢ, လီၤ, အိၣ်ဖျါပီၢ်, အိၣ်ညၣ်ဘီခံဒီးလံ, အီ လၢညၣ်ဘီဘီခံဧါ, အီ, ဒ်လီၤ နံၤညါအံၤ, ဟ့ၣ်န့ၢ်ဝဲဒၣ်ဆၢဂံၢ်တဖျၢၣ်, ဆၢဂံၢ်ဧါ, လဲၤဖျၢၣ်လီၤလီၤ, မီၤထိခါတၢ်ဆၢဂံၢ်ဒီး, လဲၤဖျၢၣ်လီၤ မီၤထိခါလီၤ, မၤပူၤဃိဖျၢၣ်န့ၣ်လဲၣ်, အီ စ့က့ၤ, ဟ့ၣ်လၤကွၢ်တၢ်, ဟ့ၣ်လၤနဂၤလဲၣ်, ဟ့ၣ်လၤတၢ်, လၢစါ, လၢတၢ်ဘျုး, မၤပူၤဃိလၢဟ့ၣ်လၤကွၢ်တၢ်, သူၣ်မုာ်သးမုာ်ဝဲ, အန့ၣ်ညါ, အမၤပူၤဃိန့ၣ် ဟဲအိၣ်ဝဲပှၤက့ၤဂၤ တၢ်ပိာ်ချုးဒီးဘၣ်န့ၣ်လဲၣ်, ပိာ်ချုးလၢက့ၤဘၣ်, ဟ့ၣ်, ဟ့ၣ်လၤဝဲလၢနတၢ်သးဝံၣ်, ဟဲလၢသူၣ်ဟဲလၢသးမး, ဂ့ၤလံ, ဝဲ, မိၢ်အိၣ်ပျၢ်ဟးဝဲန့ၣ်လီၤ, စ့က့ၤ, တၢ်ဘျုးလီၤ, တၢ်ဘျုး, န့ၣ်လၢဝၣ်ဘီခိၣ်ခံ, ညၣ်ပဘီခံ, မ့ၢ်ဖါတံၢ်မူလၢဝၣ်ဘီခိၣ်ခံ, အံၤဂၤလၢညၣ်ပဘီခံ, အဘီဒ်စီစီလီၤ, ဝၣ်ဘီခိၣ်ခံ, ညၣ်ပဘီခံ, အခိၣ်ခံတဂၤခံတဂၤ, တၢ်ကိးမံၤကိးကၢ် လၢပတဲစက့ၤတဲစကီးလၢတၢ်ဆၢကတီၢ်မုၢ်နၤခီတၢ်နၤညါအံၤ, ဒီးဟ့ၣ်လၢ ကဲတၢ်ဆိကမိၣ်ဆိကမိၣ်ဒိၣ်ဒိၣ်ဆံးဆံးလီၤလီၤနီၤ, တမ့ၢ်တကဲတၢ်စိာ်တၢ်စီ ရၤလဲၣ်ဘၣ်, အကဲတၢ်ဆိကမိၣ်ကယါ ပကနၣ်ဝံၤဒီး ပတဲဝံၤဒီး တဂၤဂၤဆိကမိၣ် ဆိကမိၣ် ဆိကမိၣ်ကယါစၢၤလီၤစး, မ့ၢ်ဒ်ဒီး အမၢလၢပ နီၣ်ဘၣ်ဂ့ၤစး တိၢ်ထံလီၤဂ့ၤစး, စ့, တကးဒီးက့ၤ, ကိးမံၤကိးကၢ်လၢပနၢ်ဟူ, အန့ၣ်ပဘၣ် တိၢ်ဘၣ်ထုးဒီးကစၢၢ် လၢပတဲဒၣ်ကိးဘျီဒီး ဘၣ်ထုးကီးမးဘျီက့ၤ ဘၣ်ဘျီတန့ၢ်တၢ်တီၢ်ဂ့ၤဒံးဘၣ်, တၢ်ဆၢကတီၢ်မ့ၢ်အိၣ်ဒီးပတၢ်တီၢ်ဂ့ၤလၢခံ, အန့ၣ်တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ, ဟ့ၣ်လၢကိးလၢဂၤ လၢကနၣ်ဒီးတၢ်ဆၢကတီၢ် တၢ်ဆီၣ်တၢ်ဆဲးလၢမုၢ်နၤခီနၤညါဒီး မ့ၢ်မၤတၢ်မုာ်မုာ်ကိးဂၤ, ပမ့ၢ်မၤလီၤပံၣ်ဒီးကနၣ်က့ၤဒီးလၢ တၢ်ကဃုစ့, နဂၤလၢဝံတယိၣ်လၢကနၣ်လၢကးပူၤန့ၣ်ဒီးစ့ဒီး ကနၣ်က့ၤ, တုၤနီၢ်စးလၢဂီၤခီဒီး ဂီၤခီန့ၣ် ဘၣ်ဘၣ် 5 နၣ်ရံၣ်ဘျဲၣ်ဝဲက့ၤ, လၢကီ ကီမးဂီၤဘၣ်ဘျီဟဲတုၤလၢ 5 နၣ်ရံၣ်ဘျဲၣ် မ့ၢ်ဒ်ဒီး ဒ်လၢကဒီး ချ့နက့ၤ 6 နၣ်ရံၣ် ก่อน 6 โมง 5 နၣ်ရံၣ်ဘျဲၣ်တနီၤ, အန့ၣ်တၢ်ဆၢကတီၢ် မုၢ်နၤခီပကအိးထီၣ်ဒီးတၢ်ဆၢကွံာ်ဒီး ခံဖျၢၣ်ဆိကမိၣ်ဒီး ကတုၤ 9 နၣ်ရံၣ်ဘျဲၣ်န့ၣ်ယလီၤ, အန့ၣ်မ့ၢ်မၤတၢ်မုာ်မုာ်ကိးဒံကိးဂၤ တၢ်ဘျုးနီၤ.